ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါန့ၣ် အဲၣ်ဒိးဖးဖျါသုတၢ်ကစီၣ်တခါမ့ၢ်နီၤ. တၢ်ကစီၣ်တခါအံၤအီၤဒုန့ၣ် ယဟံးန့ၢ်အီၤလၢပယီၤတၢ်ကစီၣ်မ့ၢ်နီၤ. အဝဲဒၣ်ဘၣ်ဃးလၢ ဇော်မင်းထွန်း ကွဲးခီၣ်ဆၢက့ၤဝဲဒၣ် ULA AA တၢ်တဲဖျါမ့ၢ်နီၤ. ဖဲအပူၤကွံာ်န့ၣ် ယဖးဝံၤတဘျီလံတၢ်ဂ့ၢ်တခါအံၤန့ၣ်, ဒီးပထံၣ်ဝဲဒၣ်လၢတၢ်ကစီၣ်န့ၣ် မ့ၢ်လၢဝဲတခါအီၤမ့ၢ်တဲန့ၣ် အဝဲတခီန့ၣ်ခီၣ်ဆၢဘၣ်မးလီၤ. ပယီၤသုးဒၣ်န့ၣ် အဝဲ ဇော်မင်းထွန်းဒီးမူဒါဝဲလၢကဘၣ်ခီၣ်ဆၢတၢ်လီၤ. တၢ်မ့ၢ်ဘၣ်နာ်က့သ့ၣ် အဝဲဟဲလဲၤတဲကွံာ်တဲခွးနာ်က့ လဲၤလၢကျဲးစးဒၣ်လဲာ်လဲာ်လီၤ. အဃိန့ၣ် တၢ်ကစီၣ်လၢယကွဲးကဒါက့ၤအီၤလၢပှၤကညီကျိာ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. တၢ်ဂ့ၢ်ခိၣ်တီန့ၣ် မ့ၢ်ဝဲဒၣ် သုးကီၣ်ကးအပှၤကတိၤတၢ်ပၢ သုးခိၣ်ဇော်မင်းထွန်းစံးဝဲဒၣ် ရခၢၣ်အသုးမုၢ်ဒိၣ် ULA AA အတၢ်တဲဟးဂီၤစိာ်ဆှဲတၢ်တကပၤဒ်အံၤ တမ့ၢ်တၢ်ကဲဘျုးလၢတၢ်သူၣ်ထီၣ်တၢ်မုာ်တၢ်ခုၣ်အဂီၢ်ဘၣ်. ပှၤအဝဲလၢလၢတၢ်မုာ်တၢ်ခုၣ်တက့ၢ်အီၤဒီး ပသ့ၣ်ညါဒၣ်လၢ AA နာ်က့ အဝဲသ့ၣ်စဲဝဲဒၣ်တၢ်မုာ်တၢ်ခုၣ်မ့ၢ်နီၤ, ဝဲဒၣ်လၢတၢ်အိၣ်သးအဖီခိၣ် ဒီးက့ၤကွဲးဝဲဒၣ်လၢ ဇော်မင်းထွန်းတဲဝဲဒၣ် ULA AA တကပၤ ဟးတဲဟးဂီၤဝဲလၢ AA အပှၤလၢပယီၤသုးဖီၣ်ဃာ်အီၤတဖၣ် ပတပျၢ်လီၤအီၤဘၣ်နီၢ်နီၢ်တခီ ပပျၢ်ကွံာ်ပှၤဘၣ်တၢ်ကမၣ်တဖၣ်အါမးခီဖျိ ပကွၢ်ဆိဝဲတၢ်မုာ်တၢ်ခုၣ်အကျဲအဃိန့ၣ်လီၤ. သုးခိၣ်ဇော်မင်းထွန်းစံးကဒီးဝဲလၢ ရခၢၣ်အသုးမုၢ်ဒိၣ် ULA AA အံၤ ဟးတဲဟးဂီၤပှၤလၢ ပတပျၢ်လီၤန့ၢ်အပှၤလၢပဖီၣ်န့ၢ်အီၤတဖၣ်ဘၣ်. တၢ်အနီၢ်ကီၢ်တခီဘၣ်ထွဲဒီး ULA AA အပှၤလၢပဖီၣ်န့ၢ်အီၤတဖၣ် ဖဲပပၢတၢ်ဆၢကတီၢ် NCA ပှဲၤထီၣ်ဝဲဒၣ် 6 နံၣ်န့ၣ် ပပျၢ်ဖျဲးကွံာ်န့ၢ်အသုးဖိ 61 ဂၤ, ဖဲပမၤဝဲ စိတ်ရတူပြည်ထောင်စု အနံၤန့ၣ် ပပျၢ်လီၤန့ၢ်အဝဲသ့ၣ်အပှၤ 46 ဂၤ, ဖဲအမျိုးသားနေ့အနံၤန့ၣ် 17 ဂၤတဝီဒီး 125 ဂၤတဝီန့ၣ် အိၣ်ဝဲလီၤ. တမ့ၢ်ထဲအဝဲသ့ၣ်ဘၣ်, KIA, KNU, MNDAA, RCSS, SSPP, TNLA အပှၤလၢအဘၣ်တၢ်ကမၣ်တဖၣ်စ့ၢ်ကီး လၢတၢ်မုာ်တၢ်ခုၣ်အဂီၢ် ပပျၢ်ပူၤဖျဲးကွံာ်န့ၢ်အဝဲသ့ၣ်ခဲလၢာ်အိၣ်ဝဲဒၣ် 250 ဂၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤတဖၣ်အံၤ အိၣ်ဒီးတၢ်မၤနီၣ်အီၤလီၤတံၢ်လီၤဆဲးလီၤ. ဘၣ်ဆၣ်အဝဲသ့ၣ်ဟးတဲဟးဂီၤတၢ်တကပၤဒ်အံၤ တမ့ၢ်တၢ်အဂ့ၤလၢတၢ်သူၣ်ထီၣ်တၢ်မုာ်တၢ်ခုၣ်အဂီၢ်ဘၣ်န့ၣ် အဝဲစံးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤ ပယီၤသုးမုၢ်ဒိၣ်ဒီး ULA AA မ့ၢ်တဲသကိးက့ၤတၢ် ခဲလၢာ်ကဘၣ်လိာ်ဘၣ်စးက့ၤလီၤအဂ့ၢ်န့ၣ် ရခၢၣ်အပှၤမၤတၢ်လၢထံရူၢ်ကီၢ်သဲး အူဖံသါစံးဝဲဒၣ် CNI တၢ်ကစီၣ်န့ၣ်လီၤ. တၢ်ဂ့ၢ်လၢ အူခ့သူခတဲဝဲန့ၣ် ယနၢ်ပၢၢ်ဒ်အံၤလီၤ. အဝဲသ့ၣ်ခံခီခံကပၤ အၢၣ်လီၤတူၢ်လိာ်ဝဲလၢ ကပျၢ်လီၤန့ၢ်လိာ်အသးပှၤလၢအဖီၣ်ဃာ်ဝဲသ့ၣ်တဖၣ်လၢ 2 လါအတီၢ်ပူၤ ဖဲလၢအဝဲသ့ၣ်မၤတၢ်သမံသမိးဝံၤအလီၢ်ခံန့ၣ်လီၤ. ပှၤလၢတၢ်ဖီၣ်ဃာ်အီၤသ့ၣ်တဖၣ်အံၤန့ၣ် လဲၤတုၤဝဲဒၣ်လၢကီၢ်မ့ၢ်ပူၤ ခီဖျိအဘျးဒီးတၢ်သိၣ်တၢ်သီအနီၣ်ဂံၢ် 17 1 ဒီး 2 လၢအမ့ၢ်အမၤတၢ်ဆဲးကျိးဒီးတၢ်ကရၢကရိလၢအတဖိးသဲစးဘၣ်အဃိန့ၣ်လီၤ. လၢတၢ်အံၤအဃိ အဝဲသ့ၣ်ကဘၣ်မၤတၢ်သမံသမိး ပှၤသ့ၣ်တဖၣ်အံၤမ့ၢ်အလုၢ်သ့ၣ်ခါပတာ် ဘၣ်တၢ်ဘျၢတမံၤအံၤဧါဒီး တၢ်မ့ၢ်ထံၣ်န့ၢ်လၢအတၢ်ကမၣ်မ့ၢ်တအိၣ်ဘၣ်ဒီး တၢ်ကဘၣ်ပျၢ်ပူၤဖျဲးကွံာ်အီၤလီၤ. ဘၣ်ဆၣ်သုးကီၣ်ကးတဖုအံၤ ဒ်အတၢ်အၢၣ်လီၤအိၣ်အသိး အတမၤလၢပှဲၤဝဲ ချုးဆၢချုးကတီၢ်ဘၣ်. မ့မ့ၢ်တခီ ထုးယုာ်ထီၣ်ဝဲအတၢ်ဆၢကတီၢ်န့ၣ် ပသ့ၣ်ညါဘၣ်ဒ်န့ၣ်လီၤ. အဃိန့ၣ် အလီၢ်အိၣ်လၢအဝဲသ့ၣ်ခံခီခံကပၤမ့ၢ်ထံၣ်လိာ်တဲသကိးတၢ်ဒီး တၢ်ခဲလၢာ်ကဘၣ်လီၢ်ဘၣ်စးက့ၤဝဲဒၣ်န့ၣ်လီၤ. အူခ့သူခစံးစ့ၢ်ကီးဝဲ ပယီၤသုးတဖုအံၤ ဟးတဲဝဲကမျၢၢ်လၢ အိၣ်ဝဲဒၣ်လၢရခၢၣ်ကီၢ်စဲၣ်အပူၤ တၢ်လီၢ်တတီၤလၢ ဒ်သိးအသုတမၤဘျးစဲလိာ်အသးဒီး ဆီၣ်ထွဲဝဲဒၣ် ULA AA တဂ့ၤအဂ့ၢ်န့ၣ် မ့ၢ်ကျဲတဘိလၢ ကဆှၢပှၤလၢတၢ်ဒုးတၢ်ယၤ ကကဲထီၣ်က့ၤအသးအဂီၢ်လီၤအဂ့ၢ်န့ၣ် တဲဖျါစ့ၢ်ကီးဝဲဖဲအပူၤကွံာ်တၢ်ကတိၤဆဲးလဲၤတၢ်ကစီၣ်အနံၤန့ၣ်လီၤ. မ့မ့ၢ်လၢစီၤမ့ထိတကပၤတဲဝဲဒၣ် အသုးအနီၣ်ဂံၢ်လၢအအိၣ်လၢရခၢၣ်ကီၢ်စဲၣ်အပူၤတဖၣ် အိၣ်ဒၣ်ဒ်လၢညါအလီၢ်လီၢ်အသိးန့ၣ်လီၤ. တၢ်မၤအါထီၣ်အနီၣ်ဂံၢ်တအိၣ်ဘၣ်. ခီဖျိတၢ်ဟ့ၣ်တၢ်ကစီၣ်အကမၣ်လၢ ပမၤအါထီၣ်ပသုးအနီၣ်ဂံၢ်အဃိ ဒုးအိၣ်ထီၣ်ထံဖိကီၢ်ဖိ တၢ်ထံၣ်ကမၣ်နၢ်ပၢၢ်ကမၣ်ပှၤန့ၣ်လီၤ. လၢရခၢၣ်ကီၢ်စဲၣ်ပသုးအနီၣ်ဂံၢ်လၢ အဟံးန့ၢ်ထံဖိကီၢ်ဖိတၢ်ဘံၣ်တၢ်ဘၢအဂီၢ် အိၣ်ဒၣ်ဒ်သိးလၢညါအလီၢ်လီၢ်လီၤ. သုးသ့ၣ်တဖၣ်အံၤ တၢ်ပာ်လီၤအီၤလၢ ကဟံးန့ၢ်ထံဖိကီၢ်ဖိတၢ်ဘံၣ်တၢ်ဘၢ ထံဖိကီၢ်ဖိတၢ်မုာ်တၢ်ခုၣ်အဂီၢ်ဒီး လၢပဆဲးကျိးလိာ်သး ကအိၣ်ဒီးတၢ်ဘံၣ်တၢ်ဘၢလၢအဂ့ၤအဂီၢ်န့ၣ် တၢ်သူအီၤအကျိၤအကျဲဒ်န့ၣ်လီၤ. တၢ်ပတုာ်တၢ်ခးလၢတၢ်မၤအီၤလၢပယီၤသုးဒီး ULA AA အဘၢၣ်စၢၤယံာ်ဝဲဒၣ် 2 နံၣ်ဃၣ်ဃၣ်ဒီး ဖဲ 2022 နံၣ် လါအီကူးအပူၤ တၢ်ဒုးလိာ်သးက့ၤကဲထီၣ်ကဒါက့ၤဖဲရခၢၣ်ကီၢ်စဲၣ်အပူၤန့ၣ် ပသ့ၣ်ညါဘၣ်လီၤ. ဖဲလါနိၣ်ဝ့ဘၢၣ် 26 သီ 2022 နံၣ်အနံၤန့ၣ် အဝဲသ့ၣ်က့ၤမၤကဒီးတၢ်နၢ်ပၢၢ်လိာ်သး တၢ်ပဒုးတၢ်ခးအသီ ကဒီးတဘျီလၢ တၢ်ဒိသူၣ်ဒိသးလၢရခၢၣ်လီၢ်ကဝီၤထံဖိကီၢ်ဖိကမျၢၢ်တဖၣ်အဂီၢ်ဒ်သိး တၢ်ဘၣ်ဒိဘၣ်ထံးသုတအိၣ်ထီၣ်လၢၤတဂ့ၤအဂီၢ်န့ၣ်လီၤ. တၢ်ကစီၣ်တခါအံၤန့ၣ် ဟံးန့ၢ်အီၤလၢ CNI အဝဲတၢ်ကစီၣ်သန့အပူၤန့ၣ်လီၤ. တၢ်ဘျုးလၢသုဒိကနၣ်ဘၣ်တၢ်ကစီၣ်ဖုၣ်ကိာ်.